မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါမၢ်ၡး 1 သီ 2022, ဒီးပကမၤလိသကိးလံာ်စံၣ်ညီၣ်ကွီၢ်အဆၢဒိၣ် 15 အဆၢဖိ 1 တုၤလၢ 20 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲ နပၢနဆှၢနဆိၣ်ဂ့ၤပှၤ, ဒီးနဆှၢပှၤဆူလါသၢဘ့ၣ်တဘ့ၣ်အခီၣ်ထံးတသီတၢ်ဘျုးဒိၣ်မးလီၤ. လၢတၢ်န့ၣ်အဃိသတး လၢလါတလါအံၤအပူၤန့ၣ် ကစၢ်ယွၤကအိၣ်ဒီးပှၤ, ပကပာ်စီဆှံပသးအါထီၣ်, ပကန့ၢ်ဂံၢ်န့ၢ်ဘါ, ပကဘၣ်တၢ်ဆိၣ်ဂ့ၤဆိၣ်ဝါ, ကမ့ၢ်လါလၢအဘၣ်ဆိၣ်ဂ့ၤဆိၣ်ဝါဒီးပှၤလၢအချုးန့ၢ်အတၢ်အိၣ်ဖျဲၣ်ဆၢက့ၤ လၢလါတဘ့ၣ်အပူၤန့ၣ် ကဘၣ်တၢ်ဆိၣ်ဂ့ၤဆိၣ်ဝါကိးဒံကိးနီၢ်ဂၤဒဲး, ဟံၣ်ဖိဃီဖိဒူၣ်ဖိထၢဖိ, ကစၢ်ကွၢ်က့ၤပှၤ, ကစၢ်ဆိၣ်ဂ့ၤက့ၤပှၤ, ထံလီၢ်ကီၢ်ပူၤ, ထံဆၢကီၢ်ဆၢ, ဒီးထံဂုၤကီၢ်ဂၤသ့ၣ်တဖၣ် ကစၢ်ဆှၢ, ကစၢ်ဆိၣ်ဂ့ၤပှၤတဂၤလၢပလီၢ်ပကျဲ, လၢတၢ်ဖံးအီၣ်မၤအီၣ် တၢ်အိၣ်တၢ်ဆိးတၢ်လဲၤတၢ်က့ၤအပူၤန့ၣ် ကစၢ်ဆှၢပှၤ, ဒီးကစၢ်ဒုးလၤဒုးကပီၤပှၤ လၢနတၢ်သးခု နလၤနကပီၤ နတၢ်ဆိၣ်ဂ့ၤဆိၣ်ဝါအပူၤန့ၣ် မ့ၢ်ပတၢ်ဃ့ကညးစံးဘျုးက့ၤနၤထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. စံၣ်ညီၣ်ကွီၢ်အဆၢဒိၣ် 15 အဆၢဖိ 1 ပလၢ 20 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ကလုာ်တဂၤ, လၢပှၤတကလုာ်အကျါန့ၣ် ပှၤတဂၤလီၤ. ဒုးသုးသံး, အခီပညီန့ၣ် ပှၤန့ၣ်န့ၣ်ဒုးတၢ်, ဒီးပှၤသုးမုၢ်သံၣ်ဘိသ့ၣ်တဖၣ်လီၤ. ၡံၡိၤပၢအံၤ 20 နံၣ်, ကလုာ်တဂၤဒုးသုးသံး, ၡံၡိၤပၢအံၤ 20 နံၣ်, အခီပညီန့ၣ်န့ၣ် ပှၤတကလုာ်အကျါန့ၣ် ပှၤတဂၤန့ၣ်န့ၣ် အဝဲဒုးသုးဒုးသံးဒီး အခီန့ၣ် ပှၤတကလုာ်အဂၤအသုးမုၢ်သံၣ်ဘိ, ဒီးအဝဲဒၣ်မၤနၢၤတၢ်, ဒီးအဝဲဒၣ်ပၢပှၤအံၣ်စရ့လးဖိသ့ၣ်တဖၣ် လၢအနံၣ် 20 အတီၢ်ပူၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲအဆၢဖိ 15 လီၤ. အဆၢဖိ 15 န့ၣ်စံးဝဲဒၣ်, ဒီးထံၣ်န့ၢ်ဝဲလၢကသ့ၣ်ယီၤအခးဃံသံကစဲးတဘိ, ဒီးယူာ်ထီၣ်အစု, ဒီးဟံးန့ၢ်အီၤ, ဒီးကျီကွံာ်ပှၤတကထိလၢအီၤလီၤ. အခီပညီန့ၣ်န့ၣ် အဝဲမၤနၢၤပှၤအဂၤတကထိ, တမ့ၢ်လၢဘီဧိၤနးဧိၤ, ဒီးတၢ်စုတၢ်ကဝဲၤသ့ၣ်တဖၣ်ဘၣ်. မ့မ့ၢ်တခီန့ၣ်ဒီး ထံၣ်န့ၢ်ဝဲဒၣ်ကသ့ၣ်ယီၤအခးဃံသံကစဲး, ဒီးစီၤၡံၡိၤစံးဝဲဒၣ်လၢကသ့ၣ်ယီၤအခးဃံတပူၤခံပူၤ, လၢကသ့ၣ်ယီၤအခးဃံယကျီကွံာ်လံပှၤတကထိလံ. အခီပညီန့ၣ်န့ၣ် အဝဲမၤနၢၤ ပှၤဂီၢ်မုၢ် တကတီၢ်ဘၣ်တကတီၢ် တကတီၢ်ဘၣ်တကတီၢ်, အခီပညီလၢကသ့ၣ်ယီၤအခးဃံ တဘိအံၤန့ၣ်လီၤ. လၢညါခီန့ၣ် ယတခွါအိၣ်တဂၤ, အဝဲဒၣ်လဲၤထူဘီ, ဒီးပှၤဒီသဝီညါန့ၣ်တီၢ်, ပှၤတဲပှၤဒီသဝီညါတီၢ်, ဘၣ်ဆၣ်က့န့ၣ်ဒီး အဝဲတဘၣ်ဒိပှၤ လၢလ့ဆံမး, ဒီးယတဲအီၤ နခီၣ်ထိဒ်လဲၣ်ခီလဲၣ်, အဝဲတဲဒၣ်ပှၤယဲန့ၣ် ဟဲဒီးသးဒီသးခိၣ်ဒီး သးထိတဂၤလီၤဃံၤ သးထိတဂၤလီၤဃံၤ, ဒ်န့ၣ်စ့ၢ်နီၤ. အဝဲယဲန့ၣ်န့ၣ် ပအိၣ်ဒီးပှၤဒူပှၤခိၣ်ဒ်န့ၣ်ကါ, ဒီးယဘၣ်သံကွၢ်တဘျီဘျီ ဆံဘျီဘျီ သၢဘျီဘျီ, ဒီးအဝဲတဲယၤလီၤ. ဒီးအဝဲပှၤကညီယဲန့ၣ်န့ၣ် မ့ၢ်ပှၤသ့ၣ်တဖၣ်လၢအခီပညီန့ၣ်န့ၣ် အိၣ်ဒီးတၢ်သူၣ်ဒူသးဒူသူၣ်ဂၢၢ်သးကျၢၤ ပှၤမ့ၢ်ဟဲဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး သ့ဒီအသး ဒီးစီၤၡံၡိၤစ့ၢ်ကီးန့ၣ်ဒီး မ့ၢ်ယွၤပှၤဃုထၢဖိတဂၤ လၢအိၣ်ဒီးတၢ်သူၣ်ဒူသးဒူ သးအသဟီၣ်သးအဂံၢ်ဘါ နီၢ်ခိတၢ်ဂံၢ်တၢ်ဘါဒီး အဝဲမၤနၢၤဝဲဒၣ် ပှၤအဂၤတကထိလီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် လူစုံကောင် န့ၣ်နီၤ, ပှၤတဂၤ ပှၤတဂၤက့န့ၣ်နီၤ, လၢလံာ်စီဆှံ လၢပယီၤ အတၢ်စံၣ်စိၤတဲစိၤပှဲၤ ကျန်စစ်သား ညောင်ဦးဘီ ဒီး အဝဲယသးပ့ၤနီၣ်လၢ အဝဲသ့ၣ်တဖၣ်စ့ၢ်ကီးန့ၣ် မ့ၢ်ပှၤသ့ၣ်တဖၣ်လၢအဒုးတၢ်ဂ့ၤဆၢန့ၣ်နီၤ, မၤနၢၤပှၤလၢအကထိအကထိစ့ၢ်န့ၣ်လီၤ. ဒီးဖဲဒ်ဒီး ပထံၣ်ဘၣ် ကစၢ်ယွၤအသးအိၣ်လၢအလိၤ, ဒီးအဝဲန့ၣ်န့ၣ် အဝဲသ့ၣ်မၤနၢၤဝဲဒၣ်အဒုၣ်အဒါအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် လံာ်စီဆှံဖဲအပူၤကွံာ်န့ၣ် တဲဒၣ်လၢပှၤလၢသုကျါတဂၤန့ၣ် ကဒုးဃ့ၢ်ပှၤတကထိလီၤ. ဒီးဖဲလံာ်စီဆှံတတီၤအံၤဒုဒီး အဝဲပာ်ဖျါဒၣ်လၢ ပှၤလၢ ပှၤတဂၤန့ၣ်န့ၣ် အဝဲဒၣ်ကျီသံကွံာ်ဝဲဒၣ် ပှၤအဂၤတကထိအံၤန့ၣ်လီၤ. ကျီကွံာ်ပှၤတကထိလၢ အခီပညီန့ၣ်န့ၣ် ကသ့ၣ်ယီၤခးဃံအံၤန့ၣ်လီၤ. အဃိသတးန့ၣ်ဒီး တၢ်မၤနၢၤန့ၣ်န့ၣ် အိၣ်ဝဲဒၣ်လၢပဂီၢ် လၢကျဲလၢပတနၢ်ပၢၢ်အီၤလီၤ. စီၤဒၤဝံးအဝဲမၤနၢၤဝဲဒၣ် ပှၤဖလံးစတး လၢအိၣ်ဒီးဘီဒီးနးဒီးကတီၤဝဲန့ၣ်န့ၣ် မၤနၢၤဝဲဒၣ်လၢလၢၢ်ဘျ့ဖိတဖျၢၣ်လီၤ. အခီပညီန့ၣ်ဒီး အဃိသတးန့ၣ်ဒီး ပတၢ်မၤနၢၤအကျဲန့ၣ် စီၤမိၤၡ့ ဝဲဒၣ်မၤနၢၤဝဲဒၣ် အခီပညီန့ၣ်န့ၣ် လၢဒၣ်နီၣ်ထိးဖိတဘိလီၤ. ပှၤအံၣ်စရ့လးအသုးမုၢ်သံၣ်ဘိသ့ၣ်တဖၣ်လၢအလုၢ်ဝဲန့ၣ်န့ၣ် တုၤမ့ၢ်အဝဲဒၣ်ယူာ်ထီၣ်က့ၤအနီၣ်ထိးဘိဒီး ပီၣ်လဲၣ်အထံန့ၣ်န့ၣ် ပာ်ဖှိၣ်ထီၣ်က့ၤအသးဒီးသုးမုၢ်သံၣ်ဘိလ့ၣ်ကဟၣ်ကသ့ၣ်သ့ၣ်တဖၣ်န့ၣ် လီၤဘျၢဝဲဒၣ်လၢထံအကျါအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်ကတိၤလၢညါလၢပအိၣ်ဒီး ကျဲလၢပကမၤနၢၤတၢ် ပကမၤနၢၤပဒုၣ်ပဒါ လၢပတၢ်အိၣ်မူအပူၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် မၤဘၣ်တၢ်ဟ့ၣ် မၤဘၣ်တၢ်ဟ့ၣ် ဒွဲၣ်ကွံာ် ဒွဲၣ်ကွံာ်ဘု အဝဲန့ၣ် စီၤၡံၣ်စိၣ်အီၤန့ၣ် လဲၤက့ၤဆူတံၤမနး ဒီးဒ်သိးဒီးကဟံးန့ၢ်က့ၤအမါ, ဘၣ်ဆၣ်က့အမါန့ၣ် ဘၣ်တၢ်ဟ့ၣ်ကွံာ်အီၤအဃိသတးန့ၣ်ဒီး အဝဲဒၣ်န့ၣ် ဒွဲၣ်ဝဲဒၣ် ပှၤဖလ့ၡသးဖိယဲန့ၣ် အစံာ်ပှဲၤဘုဆၢန့ၣ်န့ၣ် ဒွဲၣ်ဒၣ်လၢ အခီပညီန့ၣ် ထွံၣ်မံၤ ထွံၣ်မံၤအဒု 300 န့ၣ် အဝဲဒွဲၣ်ကွံာ်ဝဲဒၣ် ဒီး ပာ်မုၢ်ဒွဲၣ်သံလၢမ့ၣ်အူ အခီပညီန့ၣ်န့ၣ် မ့ၢ်လၢအဝဲမၤဒ်န့ၣ် ပှၤဖလ့ၡသးဖိယဲန့ၣ်န့ၣ် ဒွဲၣ်ကွံာ်ဝဲဒၣ် ပၢ်တဂၤ ဒီးအဖိမုၣ်တဂၤ အဝဲစီၤၡံၣ်စိၣ်လၢအမါန့ၣ် လၢမ့ၣ်အူအံၤန့ၣ်လီၤ. ပာ်မုၢ်ဒွဲၣ်သံလၢမ့ၣ်အူအံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. စီၤၡံၣ်စိၣ်လဲၤဆူအမါအအိၣ်ဒီးအမါန့ၣ် ဘၣ်တၢ်ဟ့ၣ်လီၤကွံာ်အီၤ, အဃိသတးန့ၣ်န့ၣ်ဒီး ဆၢအတံၤသကိးတဂၤ လၢအထီၣ်ဆှၢအီၤန့ၣ် best man တဂၤဒီး အဝဲဒၣ်ဖီၣ်ဝဲဒၣ်ထွံၣ်မံၤအဒု 300 ဒီးဆၢအမဲာ်လၢဆှီ ဒီးဒွဲၣ်လၢမ့ၣ်အူဒီးပျၢ်လီၤဝဲဒၣ်လၢပှၤဖလ့ၡသးဖိအစံာ်ပူၤပှဲၤပူၤအဘုဒ်န့ၣ် မ့ၣ်အူအီၣ်ကွံာ်အံၤန့ၣ်လီၤ. ဒီးအဝဲန့ၣ်ဒီး ပှၤမၤသံကွံာ် ပှၤဒွဲၣ်ကွံာ် အခီပညီန့ၣ် ပိာ်မုၣ်န့ၣ်ဒီးအပၢ်လၢမ့ၣ်အူလီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢအဆၢဖိ 8 လီၤ. အဆၢဖိ 1 န့ၣ်စံးဘၣ်ဒီး မုၢ်နံၤတဖၣ်န့ၣ်အလီၢ်ခံ လၢ ကူးဘုစူၢ်အမုၢ်တနံၤတဖၣ်အပူၤန့ၣ် တၢ်မၤအသးလၢစီၤၡံၣ်စိၣ်လဲၤအိၣ်သကိးအမါ အိၣ်ဒီးမဲာ်တဲးလဲးဖိတဒုဒီးစံးဝဲဒၣ် ယကလဲၤနုာ်ဆူယမါအအိၣ်လၢဒၢးပူၤလီၤ. မ့မ့ၢ်ပိာ်မုၣ်အပၢ်န့ၣ် တပျဲနုာ်ဘၣ်အီၤဘၣ်. ဒီးအပၢ်စံးဝဲဒၣ်, ယဆိကမိၣ်နီၢ်နီၢ်လၢနသးဟ့အီၤသပှၢ်တၢၢ်, ဒီးယဟ့ၣ်လီၤအီၤလၢနတံၤနသကိးတဂၤန့ၣ်လီၤ. ဒီးအပုၢ်ပိာ်မုၣ်ဂ့ၤန့ၢ်အီၤတက့ၢ်တမ့ၢ်ဘၣ်. ဟံးန့ၢ်လၢ်အီၤလၢအလီၢ်တက့ၢ်. ဒီးစီၤၡံၣ်စိၣ်စံးလၢအဂ့ၢ်အကျိၤ ယမ့ၢ်မၤပှၤဖလ့ၡသးဖိလၢတၢ်အၢဘၣ်ဆၣ်ဒီး ယတၢ်ဒဲးဘးတအိၣ်ဘၣ်ထဲသိးဒီးအီၤဘၣ်. အခီပညီန့ၣ်န့ၣ် ပမၤတၢ်အၢန့ၣ် တဘျီတခီၣ်န့ၣ်န့ၣ် ပထိၣ်သတြီလီၤပသး. အဃိသတးမုၢ်မဆါတနံၤညါအံၤန့ၣ်န့ၣ် တၢ်မၤသံမၤဂီၤဆၢ ပှၤမၤပှၤထဲအံၤ ပမၤဆၢက့ၤအီၤထဲန့ၣ်န့ၣ်န့ၣ် အဝဲအံၤန့ၣ်န့ၣ် အခီပညီန့ၣ်န့ၣ် တကၢကီၢ်ဒံးဘၣ်. ကြၢးပမၤတၢ်အါန့ၢ်တၢ်ဝဲဒ်အံၤ တၢ်ဒ်န့ၣ်အသိးသ့ၣ်တဖၣ်အိၣ်အဃိသတးန့ၣ်ဒီး ဖဲအံၤအီၤန့ၣ်အီၤန့ၣ်ဒီး စီၤၡံၣ်စိၣ်အီၤန့ၣ် အမါဘၣ်တၢ်ဟ့ၣ်လီၤကွံာ်အီၤ, အဃိသတးန့ၣ်ဒီး အဝဲတဲဒၣ် ယမ့ၢ်မၤတၢ်အၢစ့ၢ်မီၤန့ၣ်ဒီး ပှၤအၢပှၤသီပှၤဆၢန့ၣ် ယတၢ်ဒဲးဘးတအိၣ်ဘၣ်, ယတၢ်အၢတၢ်သီတဒိၣ်ထဲသိးအဝဲသ့ၣ်တဖၣ်န့ၣ် မၤယၤဘၣ်အံၤန့ၣ်လီၤ. အဆၢဖိ 4 န့ၣ် စီၤၡံၣ်စိၣ်လဲၤတၢ် ဒီးဖီၣ်န့ၢ်ထွံၣ်အခိၣ် 300, ဒီးဟံးန့ၢ်ဆီတဖၣ် ဒီးဃၣ်တၢ်အမဲာ်ဒီးတၢ်အမဲာ်, ဒီးပာ်ဆီတကဒိၣ်လၢအမဲာ်ခံဘိအဘၢၣ်စၢၤလီၤ. ဒီးဒွဲၣ်ထီၣ်ဆီတဖၣ်လၢမ့ၣ်အူ, ဒီးပျၢ်လီၤအီၤဒ်သိးအကျဲလၢပှၤဖလ့ၡသးဖိအဘုလၢအဆၢထၢၣ်အကျါ, ဒီးမ့ၣ်အူအီၣ်ကွံာ်ဘုကဒိၣ်, ဒီးဘုလၢအဆၢထၢၣ် စပံးအလီၢ်တဖၣ်, ဒီးသ့ၣ်စါယံၤအလီၢ်တဖၣ်န့ၣ်လီၤ. ဒီးပှၤဖလ့ၡသးဖိစံးဝဲဒၣ်, မ့ၢ်မတၤမၤတၢ်အံၤလဲၣ်. ဒီးပှၤစံးဝဲလၢပှၤတံၤမနၤဖိအမးစီၤၡံၣ်စိၣ်လီၤ. အဂ့ၢ်ဒ်အံၤ, အဝဲဒၣ်ဟံးန့ၢ်အမါဒီးဟ့ၣ်လီၤအီၤလၢအတံၤသကိးတဂၤန့ၣ်လီၤ. ဒီးပှၤဖလ့ၡသးဖိဟဲထီၣ်, ဒီးစူးကွံာ်ပိာ်မုၣ်န့ၣ်ဒီးအပၢ်လၢမ့ၣ်အူလီၤ. ဒီးစီၤၡံၣ်စိၣ်စံးဘၣ်အီၤ, သုမၤတၢ်ဒ်အံၤအသိးဘၣ်ဆၣ်ဒီး ယကမၤဆၢတၢ်အၢလၢသုလၢတၢ်န့ၣ်အလီၢ်ခံ, ယကဆိတ့ၢ်လီၤ, ဒီးကျီကွံာ်အီၤလၢအခီၣ် လၢက့ၣ်ဒုၣ်အဖီခိၣ် လၢတၢ်ကျီသံကွံာ်ဖးဒိၣ်, ဒီးလဲၤလီၤဒီးအိၣ်ဝဲဆိးဝဲလၢလၢၢ်ကဆူးဂ့ၤဘၣ်အပူၤန့ၣ်လီၤ. အပူၤန့ၣ်လီၤ. အခီပညီန့ၣ်န့ၣ် အခီပညီတၢ်အၢ ဒီးပှၤမၤလၢတၢ်အၢဒီးအဝဲစ့ၢ်ကီးန့ၣ်န့ၣ် မၤဆၢက့ၤပှၤလၢတၢ်အၢလီၤ. ဒီးအခီပညီပှၤလၢအကပိာ်အခံ တအိၣ်ဘၣ်, ဘၣ်ဆၣ်က့န့ၣ် အဝဲမၤဝဲဒၣ် လၢတၢ်သူၣ်ဒူသးဒူအပူၤလီၤ. နကဖီၣ်ထွံၣ်မံၤအဒူ 300, ဘၣ်သ့ၣ်သ့ၣ်အံၤန့ၣ် ထွံၣ်မံၤဆၢန့ၣ်ကအိၣ်လၢ အခီပညီန့ၣ်န့ၣ် အအိပူၤ, ကအိၣ်အါအါဂီၢ်ဂီၢ်တတီၤတတီၤဒီး အဝဲကလဲၤကဆှၢဃာ်ကပျၢ်လီၤ ဒ်န့ၣ်အသိးဘၣ်တဲတဘၣ်နီၤ. အဃိသတးန့ၣ်န့ၣ်ဒီး မ့ၢ်တၢ်မၤဖးဒိၣ်လၢအမၤဆၢက့ၤဝဲဒၣ် အဒုၣ်အဒါ ဒီးအဒုၣ်အဒါသ့ၣ်တဖၣ်န့ၣ်န့ၣ် အခီပညီန့ၣ် ဟဲဆူအမံၤပှၢ် ဒီးအမံၤပှၢ်န့ၣ်တဲဒၣ်လၢသးဟ့ၣ်လီၤ နမါလၢ နတံၤနသကိးတဂၤအစုပူၤလီၤ. အခဲအံၤအပုၢ်ပိာ်မုၣ်န့ၣ် ဂ့ၤန့ၢ်အီၤလီၤ. ဟ့ၣ်န့ၢ်အီၤတက့ၢ်. ဒီးအဝဲတအဲၣ်ဒိးဝဲဘၣ်နီၤ. အဝဲဒၣ်မၤဆၢက့ၤဝဲဒၣ် တၢ်အၢလၢတၢ်အၢအံၤန့ၣ်လီၤ. တၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် ယူဒၤဆၢဟံၣ် ပျံၤခံဘိ ခးဃံမၤသံပှၤကထိအံၤန့ၣ်လီၤ. အဝဲအံၤန့ၣ်ဒီး ပှၤဖလံးစတံဖိယဲန့ၣ်ဒီး လဲၤဆူပှၤယူဒၤဖိယဲအအိၣ်, ဒီးပှၤယူဒၤဖိယဲန့ၣ်န့ၣ် ကဒုးတၢ်ဒီးပှၤဖလံးစတံဖိဒီးဒုးဝဲတဘူၣ်အဃိသတးန့ၣ်ဒီး စီၤၡံၣ်စိၤန့ၣ်မ့ၢ်ဒၣ်ပှၤတဂၤအဃိသတးန့ၣ် စီၤၡံၣ်စိၤ အခဲနမၤဒ်န့ၣ်အဃိသတးန့ၣ် တၢ်ကီတၢ်ခဲကဘၣ်ပှၤလီၤ. အဃိသတးန့ၣ် ပကဟ့ၣ်လီၤကွံာ်နၤ ဆူပှၤဖလံးစတံဖိအစုပူၤလီၤ. ဒီးပှၤဆှၢအစုလၢပျံၤခံဘိ, ဒီးပှၤဟ့ၣ်လီၤဒီးစီၤၡံၣ်စိၤန့ၣ် ပျံၤခံဘိန့ၣ် ထီၣ်တဲာ်ဒၣ်ညီကဒၣ် ဒ်ဘဲမ့ၣ်အူပျ့ၤအီၤဒီးလီၤကဘိၣ်ဝဲအသိးန့ၣ်ဒီး အဝဲဒၣ်မၤသံကွံာ်ဝဲဒၣ် ပှၤဖလံးစတံဖိသ့ၣ်တဖၣ် လၢအခီပညီန့ၣ်န့ၣ် ကသ့ၣ်ယီၤခးဃံန့ၣ်လီၤ. အဝဲခးဃံတဘိန့ၣ် ပှၤအကထိအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 9 ပတုၤလၢအဆၢဖိ 17 န့ၣ်လီၤ. ယူဒၤဆၢဟံၣ်ပျံၤခံဘိ ခးဃံမၤသံပှၤကထိအံၤန့ၣ်လီၤ. ပှၤဖလံးစတံဖိ အဆၢဖိ 9 ဒီးပတုၤလၢအဆၢဖိ 17 န့ၣ် စံးဝဲဒၣ်, ပှၤဖလံးစတံဖိလဲၤထီၣ် ဒီးသူၣ်ဒဲလၢယူဒၤအပူၤ ဒီးတလၤထီၣ်အသးလၢလ့ၤဃံအပူၤလီၤ. ဒီးယူဒၤအပှၤကညီစံးဝဲဒၣ်, သုဟဲထီဒါပှၤဘၣ်မနုၤလဲၣ်. ဒီးစံးဆၢအီၤ, ပဟဲထီၣ်ဒ်သိးပကစၢဃာ်စီၤၡံၣ်စိၤ ဒ်သိးပကမၤအီၤဒ်အမၤပှၤအသိးန့ၣ်လီၤ. ဒီးပှၤယူဒၤဖိအပှၤကညီ 3000 လဲၤထီၣ်ဆူလၢၢ်ကဆူၣ်ဂ့ၤဘ့ၣ် ဒီးစံးဘၣ်စီၤၡံၣ်စိၤ, ပှၤဖလံးစတံဖိ မ့ၢ်ပှၤပၢပှၤန့ၣ် နတသ့ၣ်ညါဘၣ်. တၢ်လၢနမၤပှၤမ့ၢ်မနုၤတမံၤအံၤလဲၣ်. ဒီးစံးဘၣ်အီၤ, ဒ်အဝဲသ့ၣ်တဖၣ်မၤယၤအသိးန့ၣ် ယမၤလံအီၤဒ်န့ၣ်အသိးလံ. ဒီးအဝဲသ့ၣ်တဖၣ်န့ၣ် စံးဘၣ်အီၤ, ပဟဲဒ်သိးပကစၢဃာ်နၤ လၢပကဟ့ၣ်လီၤနၤလၢပှၤဖလံးစတံဖိအစုပူၤအဂ့ၢ်လီၤ. ဒီးစီၤၡံၣ်စိၤစံးဘၣ်အီၤ, ဆိၣ်တၢ်ဒီးယၤလၢသုတကျီကွံာ်ဘၣ်ယၤ သုကစၢ်ဒၣ်သုဝဲန့ၣ်တက့ၢ်. ဒီးအဝဲသ့ၣ်ကတိၤတၢ်ဒီးစံးဝဲဒၣ်, တမ့ၢ်ဘၣ်. မ့ၢ်ပကစၢဃာ်နၤ ဒီးဟ့ၣ်လီၤကွံာ်နၤလၢအစုပူၤလီၤ. ပတမၤသံဘၣ်နၤလ့ၤတက့ၢ်ဘၣ်. ဒီးစၢဃာ်အီၤလၢပျံၤသီခံဘိ ဒီးဟဲစိာ်ထီၣ်အီၤလၢလၢၢ်န့ၣ်လီၤ. ဒီးတုၤအတုၤလၢလ့ၤဃံ, ဒီးပှၤဖလံးစတံဖိကိးပသူထီၣ်လၢအဖီခိၣ်, ဒီးယွၤအသးလီၤဘၣ်လၢအလိၤဆူၣ်ဆူၣ်ကလဲာ်, ဒီးပျံၤတဖၣ်လၢအအိၣ်လၢအစုဒုၣ်လိၤန့ၣ် ကဲထီၣ်ဝဲဒ်ဘဲဘျံး လၢမ့ၣ်အူအီၣ်ကွံာ်အီၤအသိးန့ၣ်, ဒီးတၢ်စၢဃာ်အစုလီၤဃံၤကွံာ်ဝဲလီၤ. ဒီးထံၣ်န့ၢ်ဝဲလၢကသ့ၣ်ယီၤအခးဃံသံကစဲးတဘိ, ဒီးယူာ်ထီၣ်အစု, ဒီးဟံးန့ၢ်အီၤ, ဒီးကျီကွံာ်ပှၤ 1000 လၢအီၤလီၤ. ဒီးစီၤၡံၣ်စိၤစံးဝဲဒၣ်, လၢကသ့ၣ်ယီၤအခးဃံတပူခံပူ လၢကသ့ၣ်ယီၤအခးဃံ ယကျီကွံာ်လံပှၤ 1000 လံ. ဒီးတုၤအကတိၤတၢ်ဝံၤဒီး တၢ်မၤအသးလၢအကွံာ်တ့ၢ်အခးဃံလၢအစုပူၤ, အကွံာ်တ့ၢ်တၢ်အခးဃံလၢအစုပူၤ ဒီးကိးတၢ်အလီၢ်တပူၤန့ၣ်လၢ ရၤမးလ့ဃံလီၤ. ရၤမးလ့ဃံလၢအံၤန့ၣ်လီၤ. အဝဲန့ၣ်န့ၣ်မ့ၢ်ဝဲဒၣ် စီၤၡံၣ်စိၤ အတၢ်မၤဆၢက့ၤ အဒုၣ်အဒါပှၤကလုာ်ဒၣ်န့ၣ် ဟဲထီၣ်ဆူအအိၣ်လၢပှၤ 3000, ဒီးပှၤယဲန့ၣ်ပျံၤတၢ်, ဒီးကဟ့ၣ်လီၤကွံာ်စီၤၡံၣ်စိၤဒီးကစၢဃာ်လၢပျံၤလီၤ. ဒီးစီၤၡံၣ်စိၤန့ၣ် အၢၣ်လီၤသုသးလၢသုတမၤသံယၤလီၤ. ဒီးပှၤအၢၣ်လီၤလၢပှၤတမၤသံအီၤ, ဒီးအဝဲဒၣ်န့ၣ် ပှၤစၢဃာ်ဒီးပှၤဟ့ၣ်လီၤကွံာ်အခါန့ၣ်ဒီး ပှၤဖလံးစတံဖိဟဲအခါန့ၣ်ဒီး ယွၤအသးလီၤဘၣ်လၢအလိၤဆူၣ်ဆူၣ်ကလဲာ်, ဒီးပျံၤတဖၣ်လၢအအိၣ်လၢအစုလိၤန့ၣ် ကဲထီၣ်ဝဲဒ်ဘဲဘျံး လၢမ့ၣ်အူအီၣ်ကွံာ်အီၤအသိးန့ၣ်ဒီး တၢ်စၢဃာ်အဃုလီၤဃံၤဝဲလီၤ. အဃိသတးန့ၣ်ဒီး ပတၢ်အိၣ်မူအပူၤ ကစၢ်ယွၤအသးမ့ၢ်လီၤဘၣ်လၢပလိၤအဃိသတးန့ၣ် တၢ်လၢအမၤတံာ်ပှၤ တၢ်ပှၤမၤကီမၤခဲပှၤ, တၢ်လၢအကမၤဟးဂီၤပှၤသ့ၣ်တဖၣ်အံၤန့ၣ်န့ၣ် ဟးမုၢ်ဟါမၢ်ကွံာ်ခဲလၢာ်ခဲဆ့, ဒီးပဒုၣ်ပဒါသ့ၣ်တဖၣ်စ့ၢ်ကီးန့ၣ်ဒီး ပမၤနၢၤကွံာ်အီၤ သ့ဝဲဒၣ်ညီကဒၣ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် သုထံဒုၣ်လုၢ် သုတသံ, ယွၤမၤသ့ၣ်ဖး အိးထီၣ်ထံ အခီပညီန့ၣ် စီၤၡံၣ်ၡိၣ်န့ၣ် အဝဲဘၣ်ဒုးတၢ်ဒီးအဒုၣ်အဒါ ပှၤတကထိ အဃိသတးန့ၣ်ဒီး အဝဲဒၣ်တၢ်ဘံၣ်တၢ်တီၤအသးဒီးအဝဲသူထံလီၤ. တၢ်သူထံဒီးအဝဲကိးထီၣ်ကစၢ်ယွၤဒီးကစၢ်ယွၤအိးထီၣ်ထံ, ဒီးကစၢ်ယွၤဒုးဟဲထီၣ်ထံဒီး အဝဲဒၣ်အီဝဲဒၣ်အံၤန့ၣ်လီၤ. သူထံဒုၣ်လူၤသုတသံ, ယွၤမၤသ့ၣ်ဖးအိးထီၣ်ထံအံၤန့ၣ်လီၤ. အဆၢဖိ 18 ပတုၤလၢ 20 န့ၣ်လီၤ. တၢ်သူအသးလၢထံဒိၣ်မးလီၤ. ဒီးကိးထီၣ်ယွၤဒီးစံးဝဲဒၣ်, နဟ့ၣ်လီၤလံတၢ်အုၣ်က့ၤခီၣ်က့ၤဖးဒိၣ်တမံၤအံၤလၢနခ့နပှၤအစုပူၤလံ, ဒီးခဲကနံၣ်အံၤယကသံလၢတၢ်သူယသးလၢထံအဃိ, ဒီးလီၤဘၣ်လၢပှၤတဒိးဘၣ်တၢ်ကူၣ်တရံးအစုပူၤစ့ၢ်ကီးဧါ. ဒီးယွၤမၤသ့ၣ်ဖးတၢ်အိပူၤ လၢလ့ဃံအပူၤ, ဒီးထံဟဲထီၣ်လၢအပူၤ, ဒီးအီဝဲ, ဒီးအသးဟဲက့ၤကဒါက့ၤ, ဒီးအသးကျၢၤထီၣ်လီၤ. မၤသးဒ်န့ၣ်ဒီး ယူၢ်ဝဲအမံၤလၢဂ့ၤဟးကိၤရ့ၣ်, လၢအအိၣ်ဝဲလၢလ့ဃံအပူၤတုၤမုၢ်မဆါတနံၤအံၤလီၤ. ဒီးပှၤဖလံးစတံဖိအမုၢ်နံၤတဖၣ်န့ၣ် စံၣ်ညီၣ် ဒီးလၢပှၤဖလံးစတံဖိအမုၢ်နံၤတဖၣ်န့ၣ် စံၣ်ညီၣ်အံၣ်စရ့လးအနံၣ် 20 လီၤ. အဃိသတးန့ၣ်ဒီး တၢ်သူပသးလၢထံ, ကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢယဲဒၣ်အံၤ, ယမ့ၢ်ထံမူလီၤ. ပှၤလၢအီယၤန့ၣ်န့ၣ် တၢ်တသူဘၣ်အသးနီတဘျီဘၣ်. အဃိသတးန့ၣ်ဒီး စီၤၡံၣ်ၡိၣ် အဝဲတၢ်အီသးသူသးလၢထံဒီး အဝဲတဲဒၣ်လၢ ယကသူယသးလၢထံဒီးယကသံလီၤ. အဃိသတးန့ၣ်ဒီး ကစၢ်ယွၤအိးထီၣ်န့ၢ်အီၤထံ လၢတၢ်အိပူၤဒီးထံဟဲထီၣ်ဒီးအဝဲအီဝဲဒၣ်ဒီးအသးန့ၣ်ဆူၣ်ထီၣ် အသးန့ၣ်ကျၢၤထီၣ်. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ်န့ၣ် ပမ့ၢ်သန့ၤပသးလၢကစၢ်သးဘိယ့ၣ်ၡူးခရံာ်န့ၣ်န့ၣ် အဝဲန့ၣ်တၢ်လၢအသူအသးဒီးပှၤသ့ၣ်တဖၣ်အံၤန့ၣ် ကလီၤမၢ်ကွံာ်ခဲလၢာ်ဒီးပသးကဂၢၢ်ကကျၢၤက့ၤ ဒီးပကန့ၢ်က့ၤတၢ်ဂံၢ်တၢ်ဘါအံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤပှၤလၢပတၢ်အိၣ်မူအပူၤတက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, လံာ်စီဆှံတတီၤအံၤန့ၣ် သိၣ်လိပဝဲဒၣ်သ့ၣ်တဖၣ် လၢပပှၤကလုာ်ဒၣ်လဲာ်တအိၣ်လၢပဂီၢ်ဘၣ်. ပပှၤကလုာ်ဒၣ်လဲာ်ကမၤနၢၤအဒုၣ်အဒါအဂီၢ်န့ၣ် တဆိကမိၣ်ဝဲဘၣ်, အိၣ်ဒီးသုးဖိသံၣ်ဖိလီၤ. ဘၣ်ဆၣ်က့န့ၣ်ဒီး အဲၣ်ဒိးဟ့ၣ်လီၤကွံာ်စီၤၡံၣ်ၡိၣ် ဆူဒုၣ်ဒါအစုပူၤ, ဘၣ်ဆၣ်က့န့ၣ်ဒီး ကစၢ်ယွၤအိၣ်ဒီးအီၤလီၤ. တဘျီတခီၣ်ပတၢ်အိၣ်မူအပူၤန့ၣ်န့ၣ် ပအိၣ်ဒၣ်တဂၤလီၤ. ပှၤလၢအကအိၣ်ပိာ်စၢၤပှၤလၢတၢ်တီတၢ်လိၤ ယွၤအစိကမီၤ ယွၤအဂံၢ်အဘါန့ၣ် တအိၣ်ဘၣ်. ပှၤလဲၤသဒၣ်ကွံာ်ပှၤခဲလၢာ်, ပှၤညိကွံာ်ပှၤခဲလၢာ်, ပဒုၣ်ပဒါသ့ၣ်တဖၣ်စ့ၢ်ကီးလူၤပှၤ, ဒီးဒ်န့ၣ်ဒီးပှၤကလုာ်သ့ၣ်တဖၣ်စ့ၢ်ကီး သမၢက့ၤပှၤလီၤ. အဝဲမ့ၢ်ဒၣ် isolation process လီၤ. ပအိၣ်ဘၣ်ထဲတဂၤဧိၤ, ဘၣ်ဆၣ်အံၤကစၢ်ယွၤဧၢ, နအိၣ်ဒီးပှၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤလီၤ. ဒုၣ်ဒါလူၤပှၤ, ဒီးပဘၣ်ဃ့ၢ်ဘၣ်ဟး, ဒီးပသုးလီၢ်သုးကျဲ တၢ်လီၢ်တအိၣ်တၢ်ကျဲတအိၣ်, ဘၣ်ဆၣ်က့ကစၢ်ယွၤဧၢ, နဒုးဟဲထီၣ်ထံလၢတၢ်အိပူၤသ့ဝဲ, တၢ်ပူၤဖျဲး တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါသ့အသိးန့ၣ်ဒီး ကတီၢ်ဒီးနၣ်ရံၣ် ပဃ့ဒီးသးညီလၢနၤလၢနကဆိၣ်ဂ့ၤက့ၤပှၤကလုာ်ပှၤကညီ အိၣ်တၢ်ဆိးတၢ်အလီၢ်တပူၤလၢ်လၢ်, ကစၢ်ကမၤဘံၣ်မၤဘၢ, ကစၢ်ကဒုးဟဲထီၣ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါ ခီဖျိတံၤသကိးဒီပုၢ်ဝဲၢ်သ့ၣ်တဖၣ် ဒီးတၢ်မၤစၢၤလီၤဆီလီၤလးသ့ၣ်တဖၣ်အပူၤကသ့, ဒီးတၢ်ဆူးတၢ်ဆါသ့ၣ်တဖၣ် ကဘျုးရ့ဘျါက့ၤဝဲ ဖံးတၢ်မၤတၢ် အိၣ်ဆိးအီၣ်အီလဲၤက့ၤ, ကပူၤဖျဲးဒီးတၢ်အၢတၢ်သီ ဒီးကဘၣ်ဆိၣ်ဂ့ၤဆိၣ်ဝါလၢအကျဲကိးဘိဒဲးအပူၤ, ဒီးကမၤနၢၤကွံာ်က့ၤအမ့ၢ်ဒုၣ်အၢဒါသီသ့ၣ်တဖၣ် ဒီးကစၢ်ကွၢ်က့ၤ ပပှၤကလုာ်ပှၤကညီ ပသုးဖိသံၣ်ဖိ, ဒီးပသုးရ့ၣ်ကီၢ်ရ့ၣ် သုးခိၣ်သုးနၢ် ဒီးသုးမုၢ်သံၣ်ဘိသ့ၣ်တဖၣ် ဒီးကမျၢၢ်သ့ၣ်တဖၣ်, ဒီးဖဲအိၣ်တၢ်လီၢ်တပူၤလၢ်လၢ် ခဝ့ၡၢၣ်ဖိလံၤ လၢဘၣ်ကီဘၣ်ခဲလၢတၢ်ဒုးတၢ်ယၤ ဘၣ်ဃ့ၢ်မှံဟးဖျိးသ့ၣ်တဖၣ် ကစၢ်ကွၢ်က့ၤ ကစၢ်ဆိၣ်က့ၤ ဘၣ်ဆူးဘၣ်ဆါ ဘၣ်ကီဘၣ်ခဲ ဘၣ်တံာ်မုၢ်တံာ်တာ်သ့ၣ်တဖၣ်စ့ၢ်ကီး ကစၢ်ကမၤဘီၣ်မၤညီအကျဲ ဒီးကထံၣ်န့ၢ်တၢ်ပူၤဖျဲးလၢကစၢ်ယွၤအပူၤ, ဒီးကသန့ၤအသးလၢကစၢ်ယွၤပာ်ဒိၣ်ကစၢ်ယွၤအလၢပှဲၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Waymaker, miracle worker, promise keeper, light in the darkness.